နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တနၤညါယကဟဲပာ်ဖျါထီၣ်ပှၤလၢ အဆှၢဃီၤတၢ်ဖံးစၢၤမၤစၢၤသ့ၣ်တဖၣ်အမံၤအသၣ်န့ၣ်လီၤ. လဲၤဆိလၢပှၤတိခိၣ်တဂၤ, တၢ်တဂၤအံၤန့ၣ် ဆှၢဃီၤဝဲဒၣ်စ့န့ၣ်လၢလါထီၣ် 13 သီလံ, ဆှၢဃီၤဝဲဒၣ်စ့ယဲၢ်ပီၢ်, ဒီးစ့ယဲၢ်ပီၢ်တခါအံၤန့ၣ် ပှၤလၢအမၤစၢၤတၢ်န့ၣ်ဒီး အဝဲတပာ်ဖျါမံၤဘၣ်, ဘၣ်ဆၣ်နာ်က့ဒီး တၢ်လီၢ်တၢ်ကျဲလၢအဝဲအိၣ်ဃီန့ၣ် ဝဲအိၣ်ဝဲဒၣ်လၢကီၢ် Singapore, စ့ယဲၢ်ပီၢ်အံၤန့ၣ်ဒီး အဝဲမၢလီၤဃာ်ဝဲဒၣ်ဒ်အံၤ, တဲဝဲဒၣ်မၢမၤစၢၤဝဲ campaign သီသံၣ်ခိၣ်ယဲၢ်ပီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပှၤမၤစၢၤတၢ်လၢတပာ်ဖျါအမံၤဘၣ်တဂၤ အိၣ်ဝဲဒၣ်လၢကီၢ် Singapore န့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤန့ၣ် ဆှၢဃီၤဝဲဒၣ်စ့လၢ bank ပူၤန့ၣ် လွံၢ်မၢ ဃုဘးဒီးအစတၢ 60, လွံၢ်မၢဃုဘးဒီးအစတၢ 60, စ့သ့ၣ်တဖၣ်အံၤခီဖျိလၢအဝဲ လွဲနုာ်ဃီၤဝဲဒၣ်လၢ bank ပူၤဒီး စ့ဟဲဝဲနုာ်ဝဲခဲလၢာ်လီၤ. ဒီးစ့တခါအံၤန့ၣ် ပှၤလၢအမၤစၢၤတၢ်န့ၣ် အမံၤဝဲဒၣ်လၢ David Tu, အဝဲအိၣ်လၢ Fort Wayne, Indiana ကီၢ်အမဲရကၤ. စ့တခါအံၤန့ၣ် အဝဲမၤစၢၤဝဲဒၣ် KTLA လၢကသူၣ်ထီၣ်တၢ်ဆါဟံၣ်အဂီၢ်န့ၣ် သၢမၢဘး, သၢမၢ, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲဒၣ်တမၢဃုဘးဒီးအစတၢ 60 န့ၣ် အဝဲဟ့ၣ်လီၤဝဲဒၣ် bank အလဲၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် David Tu အိၣ်လၢ Fort Wayne, Indiana ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤန့ၣ် အဝဲဒၣ် လွဲနုာ်ဃီၤဝဲဒၣ်စ့လၢ bank ပူၤန့ၣ် တမၢ, တမၢ, ဒီးတၢ်တဂၤအံၤန့ၣ် ယသံကွၢ်အီၤအမံၤအသၣ်ဒီး အဝဲကနၣ်ဝဲဒၣ်တတဲဆၢယၤတၢ်နီတမံၤဘၣ်. ဘၣ်ဆၣ်နာ်က့ဒီးအစ့တခါအံၤန့ၣ်ဒုးအဝဲ ယကကွဲးလီၤညီလၢပှၤမၤစၢၤတၢ်လၢတပာ်ဖျါမံၤဘၣ်တဂၤလီၤ. အဝဲအိၣ်လၢကီၢ်ကၠီၣ်တဲၣ်အပူၤ, စ့တခါအံၤန့ၣ် အဝဲမၢလီၤထွဲဝဲဒၣ်အခံ တဲဝဲဒၣ် မၤစၢၤဝဲ Cobra သုးကျိၤန့ၣ် တမၢဘးန့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤမၤစၢၤတၢ်လၢတပာ်ဖျါအမံၤဘၣ်တဂၤ အိၣ်ဝဲဒၣ်လၢကီၢ်ကၠီၣ်တဲၣ်န့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤန့ၣ် အဝဲဆှၢဃီၤဝဲဒၣ်စ့လၢယ bank ပူၤန့ၣ် ဃုမၢဃိးပီၢ် 31 ဘး, ဃုမၢဃိးပီၢ် 31 ဘး, ပှၤလၢအမၤစၢၤတၢ်န့ၣ် အိၣ်ဝဲခံဂၤ, PP Monica တဂၤ, ဒီး PP Esther Prey တဂၤ, အဝဲအိၣ်လၢကီၢ်အီစထြ့လယါ, ဒီးစ့တခါအံၤန့ၣ် အဝဲမၢလီၤဃာ်ယၤ တဲဝဲမၢမၤစၢၤဝဲဒၣ် Cobra သုးကျိၤန့ၣ် ဃုမၢဘး, ဃုမၢဘး, ဝံၤဘျီန့ၣ်ဒီး အဝဲဒၣ်စ့အိၣ်တ့ၢ်က့ၤဝဲဃိးပီၢ် 31 ဘးန့ၣ် အဝဲဟ့ၣ်လီၤဝဲဒၣ် bank အလဲၤန့ၣ်လီၤ. အဝဲအံၤမ့ၢ်ဝဲဒၣ် PP Monica ဒီး PP Esther Prey ကီၢ်အီစထြ့လယါ အတၢ်မၤစၢၤန့ၣ်လီၤ. အနီၢ်ကီၢ်န့ၣ် အဝဲဒၣ်တၢ်ဒီသကိးခံဂၤအံၤ ဆှၢဃီၤတၢ်မၤစၢၤလၢ YouTube ပူၤတဘျုးဘျီညါလံ. အဃိသတးဒီးတဝီညါအံၤဒီး အဝဲပၢၢ်ထီၣ်ကဒါကဒီးနီၤ, တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီးနီၤ, တၢ်တဂၤအံၤန့ၣ် အဝဲဆှၢဃီၤဝဲဒၣ်စ့ 355,035 ဘးဒီး 65 စတၢ်, 65 စတၢ်ခါန့ၣ် ထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 355,635 ဘးန့ၣ်လီၤ. စ့တခါအံၤန့ၣ် ပှၤလၢအမၤစၢၤတၢ်န့ၣ် ကဲဝဲဒၣ်ပှၤနီတဂၤလီၤ. အတၢ်မၤစၢၤ ဘၣ်ဆၣ်သနာ်က့ အဝဲတပာ်ဖျါအမံၤအသၣ်ဘၣ်. တၢ်အိၣ်တၢ်ဆိးအလီၢ်ဃီန့ၣ်ဒီး အဝဲအိၣ်လၢ Omaha, Nebraska ကီၢ်အမဲရကၤ, ဒီးစ့သ့ၣ်တဖၣ်အံၤန့ၣ် အဝဲမၢလီၤဝဲဒၣ်ဒ်အံၤ တဲဝဲမၢမၤစၢၤဝဲဒၣ် Cobra သုးကျိၤန့ၣ် ခဲလၢာ် 30000 ဘး, 30000 ဘး. ဝံၤဘျီအစ့အိၣ်တ့ၢ်က့ၤ 56,035 ဘးန့ၣ် အဝဲဟ့ၣ်လီၤဝဲဒၣ်ပှၤထုးစ့အလဲၤ ဒီးဟ့ၣ်လီၤယၤစ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤလၢတပာ်ဖျါအမံၤဘၣ်တဂၤ အိၣ်ဝဲဒၣ်လၢ Omaha, Nebraska ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲဟ့ၣ်လီၤဝဲဒၣ်တၢ်တဝီညါအံၤဒီး လၢယတၢ်လဲၤတၢ်က့ၤအဂီၢ်ဒီး ယဲၢ်မၢဘျဲၣ်ညါအဃိသတးဒီးန့ၣ်ဒီး စံးဘျုးစံးဖှိၣ်ဘၣ်ဒိၣ်မး, ဒီးစ့တခါအံၤလၢယန့ၢ်ဘၣ်န့ၣ်ဒီး ပှၤဃ့ထီၣ်ယၤတၢ်မၤစၢၤအိၣ်တဂၤက့ၤ, ဃ့ထီၣ်လၢယအိၣ်လိၤလိၤလီၤ. တမူတကိးသ့ၣ်ကိးသ့ၣ်ညါလိာ်သးဒီး ယလဲၤပှ့ၤမၤစၢၤကဒီး အဝဲဟုသးကဒီးသၢထၢၣ်ဖဲန့ၣ် ဒီးမၤတဘၣ်ဘၣ်, တၢ်တမူတကိးတၢ်လိၣ်တၢ်ဆှါဒီး ဘၣ်မၤကကါအံၤလီၤ. အဃိသတးဒီးန့ၣ်ဒီး အဝဲဟ့ၣ်လီၤယၤတဂၤတကးဘၣ် မ့ၢ်တဲလိၤလိၤ, ခီဖျိလၢယဒိးန့ၢ်ဘၣ်ဒီး ယတၢ်လဲၤကဒီး လၢတၢ်ဖံးစၢၤမၤစၢၤအဂီၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါကတၢၢ်တဂၤ, တၢ်တဂၤအံၤန့ၣ်ဒီး ဆှၢဃီၤဝဲဒၣ်စ့ 1105,005 ဘး, 1105,005 ဘးလၢ bank ပူၤ စ့ဟဲဝဲနုာ်ဝဲခဲလၢာ်န့ၣ်လီၤ. စ့တခါအံၤ ပှၤမၤစၢၤတၢ်န့ၣ်အိၣ်ခံဂၤနီၤ, တံခုၣ်မူတဂၤ မၤစၢၤဝဲဒၣ် 450 လၢအီစထြ့လယါစ့, နီၤ ဆူမဲာ်ညါတဂၤ သရၣ်ဘံၣ်မၠးစ့ မၤစၢၤဝဲဒၣ် 50, ခီပညီခံဂၤန့ၣ် ကဲဝဲဒၣ်စ့ယဲၢ်ပီၣ် လၢအဝဲဒၣ်အီစထြ့လယါအစ့န့ၣ်လီၤ. တၢ်ခံဂၤန့ၣ် အဝဲအိၣ်ဝဲတၢ်လီၢ်လၢ Perth လၢကီၢ်အီစထြ့လယါနီၤ. စ့တခါအံၤန့ၣ် တံခုၣ်မူမၢလီၤဝဲဒၣ်ဒ်အံၤ, မၤစၢၤဝဲဒၣ် Cobra သုးကျိၤန့ၣ် 10500 ပီၣ်, 10500 ပီၣ်, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲဒၣ်တမၢဒီးယဲၢ်ဘးန့ၣ်ဒီး အဝဲဟ့ၣ်လီၤဝဲဒၣ် bank အလဲန့ၣ်လီၤ. အဝဲအံၤမ့ၢ်ဝဲဒၣ် တံခုၣ်မူ ဒီးသရၣ်ဘံၣ်မၠးစ့ အိၣ်ဝဲဒၣ်လၢ Perth လၢကီၢ်အီစထြ့လယါ အတၢ်မၤစၢၤန့ၣ်လီၤ. အနီၢ်ကီၢ်န့ၣ် တံခုၣ်မူသနာ်က့ ဆှၢဃီၤတၢ်မၤစၢၤလၢအပူၤကွံာ်တဘျုးဘျီလံစ့ၢ်ကီး, တဝီညါအံၤ အဝဲပၢထီၣ်ကဒီးလံစ့ၢ်ကီးန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ် ပှၤဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်နီၤ. လဲၤကဒါက့ၤလၢတၢ်ပာ်ဖျါတစဲးဖိနီၤ, တနံၤညါအံၤခီန့ၣ်ဒီး ပန့ၢ်တၢ်မၤစၢၤလၢ campaign သီသံခိၣ်န့ၣ် ထဲယဲၢ်ပီၣ်လီၤ. ထဲယဲၢ်ပီၣ်လီၤ. အဃိသတးဒီးန့ၣ်ဒီး ပှၤမၤစၢၤတၢ်န့ၣ်တပာ်ဖျါမံၤဘၣ်. မၤစၢၤအအိၣ်ဝဲဒၣ်လၢကီၢ် Singapore နီၤ. အဃိသတးဒီးန့ၣ်ဒီး စ့ ဟဲခီဖျိဝဲဒၣ်လၢယစုပူၤ လၢပှၤမၤစၢၤဝဲ campaign သီသံခိၣ်န့ၣ် ခဲလၢာ်န့ၣ် 616642 ဘး ဒီး 79 စတၢၣ်န့ၣ်လီၤ. 616642 ဘး ဒီး 79 စတၢၣ်န့ၣ်လီၤ. မ့မ့ၢ်လၢ အဝဲဒၣ် campaign သီသံခိၣ်နီၤ အဝဲ အိၣ်ဒီးအတၢ်တိာ်ဒ်အံၤနီၤ, ယထံၣ်အဝဲ post လီၤဝဲဒၣ် ယကဒုးကွၢ်တံၤသကိးသ့ၣ်တဖၣ်နီၤ, အဝဲ ကွဲးလီၤဝဲဒၣ်ဒ်အံၤ campaign သီသံခိၣ်တၢ်ဒိးန့ၢ်စ့လၢခံကတၢၢ်အတၢ်ပာ်ဖျါနီၤ, ဖဲလါမၤစးနီၤ, ခါခါအံၤဒုးကအါထီၣ်တစဲးဖိ ယဆိကမိၣ်အါထီၣ်တအါလၢကဲစိးဘၣ်, ဖဲလါမၤစး 13 သီ 2024 နီၤ, စ့န့ၣ် အဝဲအိၣ်ဒီးအတၢ်တိာ်ပာ်နီၤ, အတၢ်ပာ်ပနီၣ်ဒ်ဒီးလၢစ့ယိၤန့ၣ် အကကွဲၢ် 10 နီၤ, ယိၤကိးဝဲဒၣ်လၢ 10 ล้าน နီၤ, အကကွဲၢ် 10 ဘၣ်ဆၣ်သနာ်က့ တဲဝဲဒၣ်ခါခါအံၤန့ၣ် ဒိးန့ၢ်ဘၣ်ဝဲဒၣ်စ့န့ၣ် 122,000 နီၤ, လိၣ်ဘၣ်ဒံးဝဲဒၣ်စ့ခဲလၢာ်န့ၣ် 178 န့ၣ်လီၤ. အခီပညီန့ၣ် စ့အကကွဲၢ် 10 န့ၣ်ဒီး န့ၢ်ဘၣ်ဝဲဒၣ် 122,000 ဒံးလီၤန့ၣ် ကန့ၢ်ဝဲဒၣ်စ့ ပပာ်ပနီၣ်ဃာ်အီၤလၢကန့ၢ်ဝဲဒၣ်စ့ အကကွဲၢ် 10 န့ၣ် န့ၢ်ဘၣ်ဝဲဒၣ်ထဲခံကကွဲၢ်ဒီးခံကလီၢ်ဒံးလီၤ. လိၣ်ဒံးဝဲဒၣ်ဖးအါဖိညါ, အဃိသတးဒီးန့ၣ်ဒီး ဒီပုၢ်ဒီဝဲၢ် လၢမ့ၢ် အဲၣ်ဒိးဆီၣ်ထွဲမၤစၢၤဘၣ်ဃးဒီး campaign သီသံၣ်ခိၣ်တခါအံၤ အဝဲဒၣ်အတၢ်တိာ်ကျဲၤတခါအံၤန့ၣ်ဒီး ယဆိကမိၣ်သးလၢသု ဆှၢဃီၤတၢ်မၤစၢၤသ့ဒံး, တၢ်ဆၢကတီၢ်ဒုးအသီလီၤစှၤထီၣ်လံ, တနံၤညါအံၤန့ၣ် လၢယိၤကီၢ်န့ၣ်ဒီး 16 သီလံ, သီၣ်ဘၣ်ယၤလၢအသူဝဲကအိးထီၣ်ဝဲတုၤဖဲအသီ 20 န့ၣ်လီၤ. ဆူမဲာ်ညါအိၣ်တ့ၢ်က့ၤဒၣ်တၢ်ထဲလွံၢ်သီန့ၣ်လီၤ. အဃိသတးဒီးန့ၣ်ဒီး ပမ့ၢ်မၤစၢၤသကိးလိာ်ပသး, ယဆိကမိၣ်သးလၢဒ်သိးဒီးအသူဝဲသ့ၣ်တဖၣ်အိၣ်ဒီးအတၢ်တိာ်ကျဲၤဒိၣ်ဒိၣ်မုၢ်မုၢ် ဘၣ်ဃးဒီးဒုးယၤတကပၤတၢ်ရဲၣ်တၢ်ကျဲၤန့ၣ် ယပာ်ဖျါထီၣ်ဝံၤတဘျီခံဘျီညါလံ. အဃိသတးဒီးန့ၣ်ဒီး ပဆၢမုၢ်လၢ်လၢအတၢ်န့ၣ် ကကဲထီၣ်ပာ်ထီၣ်ဝဲဒၣ်န့ၣ်လီၤ. ပှၤလၢတမၤစၢၤဘၣ်ဒံးဘၣ် သုမၤစၢၤသ့, မ့ၢ်တသးမ့ၢ်တဆူၣ်ဘၣ်ဃီဒီး ပတမၢဆူၣ်လိာ်သးဘၣ်နီၤ. အဝဲန့ၣ်ဒီးလၢ campaign သီသံၣ်ခိၣ် ဝံၤဘျီန့ၣ် လၢ Cobra သုးကျိၤ တနံၤညါခီန့ၣ်ဒီး ဒိးန့ၢ်ဘၣ်ဝဲဒၣ်စ့လၢပှၤတၢခံသၢလွံၢ်ဂၤအိၣ်, တမၢတဂၤ, ဃုမၢတဂၤ, သၢကလးတဂၤ, တကလးဒီးယဲၢ်ပီၢ်တဂၤခဲလၢာ်န့ၣ် ဒိးန့ၢ်ဘၣ်ဝဲဒၣ်စ့ လၢပှၤမၤစၢၤဝဲ Cobra သုးကျိၤန့ၣ် 475,005 ပီၢ်န့ၣ်လီၤ. 475,005 ပီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်ကျိၣ်စ့ အတၢ်ဟဲနုာ်ဒီးအတၢ်ပာ်ဖျါသ့ၣ်တဖၣ်န့ၣ်လီၤ. မ့မ့ၢ်လၢ Cobra အစ့တခါအံၤန့ၣ် တိခိၣ်ယဆိကမိၣ်သးလၢယကလဲၤဟ့ၣ်လီၤလၢအနီၢ်ကစၢ်ဒၣ်ဝဲအစု ပှၤဘၣ်မူဘၣ်ဒါတဂၤဂၤ ဘၣ်ဆၣ်နာ်က့ဒီးသီၣ်ဘၣ်ယၤလၢတဲဝဲ အသုဝဲသ့ၣ်တဖၣ်န့ၣ်ဒီး order လီၤဝဲဒၣ်တၢ်ဖိတၢ်လံၤ တၢ်ပီးတၢ်လီလၢဒုးယၤတခါ အဃိသတးဒီးန့ၣ်ဒီး ယဆိကမိၣ်သးလၢစ့တခါအံၤ ဒ်သိးဒီးယတီၤပာ်အသိးဒုးဘၣ်ဒီးတလဲၤဟ့ၣ်လီၤဘၣ်လၢၤဘၣ်. အဝဲတဲဃာ်ယၤတဲဝဲမ့ၢ်သ့န့ၣ် မ့ၢ်သ့တမ့ၢ်ဘၣ် တဲဝဲတၢ်ဖိတၢ်လံၤဟဲမ့ၢ်တုၤန့ၣ် စ့တခါအံၤန့ၣ် မၢယလွဲနုာ်ဃီၤလၢ ပှၤလၢအဟဲဆှၢတၢ်ဖိတၢ်လံၤတဂၤ အ bank account အပူၤန့ၣ်လီၤ. အဝဲအံၤန့ၣ်ဒီး မ့မ့ၢ်ဒ်န့ၣ်ဃီဒီး ယဆိကမိၣ်သး ပှၤလၢအဲၣ်ဒိးထံၣ်ဝဲဒၣ်တၢ်ဂီၤမူ လၢယကလဲၤဟ့ၣ်လီၤ ပှၤဘၣ်မူဘၣ်ဒါလၢ Cobra အသုးကျိၤတဂၤဂၤဒီး ယဆိကမိၣ်သးဘၣ်ဒီးသုတထံၣ်ဘၣ်လၢၤဘၣ်. တမံၤဂ့ၤတလၢ်ဂ့ၤခီန့ၣ်ဒီး အဝဲန့ၣ်မ့ၢ်ဝဲဒၣ် တၢ်နဲၣ်လီၤလၢယဒိးန့ၢ်ဘၣ်ဝဲဒၣ်န့ၣ်လီၤ. တမံၤဂ့ၤတလၢ်ဂ့ၤဒီး ပှၤလၢမ့ၢ်အဲၣ်ဒိးဆီၣ်ထွဲမၤစၢၤဒုး တၢ်ဆၢကတီၢ်အိၣ်တ့ၢ်ဒံးတစဲးဖိဒံးနီၤ. အဝဲန့ၣ်ဒီးမ့ၢ်ဝဲဒၣ်တနၤညါအံၤ ကျိၣ်စ့အတၢ်ပာ်ဖျါလၢဒုးသ့ၣ်ညါတံၤသကိးပှၤလၢအကွၢ် ယတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.